ဟဲလၢထံကိတၢ်လီၢ်နီၤ လၢဘူးဒီးကၠီလီၤအဲၣ်သဝီမး. ဟဲဘၣ်လၢဟါလီၤခီယဲ ပှၤညီတအိၣ်အါဘၣ်. ကိၢ်ဖးဒိၣ်ညါ ယဖီၣ်လီၤဝဲကိၢ်တံၢ်လီၤ. နစုလီၤဆီဒံၣ်ဘၣ်ဆီဒံၣ်မံၤ. ပဟဲဒိလဲၣ်. ဟးလၢထံကိၢ်လီၢ်နီၤဝဲ, ကဲဒဲပၠးဝဲဒၣ်. ကလါလံန့ၣ်, ဒဲ ဒဲဒဲဒဲမ့ၢ်ဒဲမ့ၢ်, မ့ၢ်ဒဲစုန့ၣ် အဝဲဟဲကလးလီၤမး. ဟဲစုအဝဲချံဒ်နီၤ. အခီပညီယလဲၣ်ဒီး ယတဘၣ်ယၤ, အဝဲဟဲစုဒီးကလးအီၣ်တံၢ်န့ၣ်, နမ့ၢ်ဒဲစုန့ၣ် အဝဲဟဲကလးလီၤမး. ထံဂၤထံကိၢ်လီၢ်နီၤ, ဝဲစုလီၤဘူၣ်ဝဲလၢ ပှၤလူၤဆါယီၣ်ဆါမး ပှၤနာ်အီၤယၤန့ၣ်မး, မ့ၢ်လုၢ်အီၤ, အကိၢ်ဖးဒိၣ်ညါဒီး, နမ့ၢ်နုာ်လီၤတနၣ်ရံၣ် 40 မး, ကိၢ်တ့ၢ်ဒီး, နစုဆီဒံၣ်တဘျီဆီဒံၣ်မံၤ, နဒဲဒဲမ့ၢ်ဆူၣ်ဒဲမ့ၢ်ဆူၣ်, နဒဲဒ့ကလးလီၤ အဝဲမ့ၢ်နၢ်ဟူလီၤ. ကဲဟီန့ၣ်, တၢ်ပနီၣ်ဝဲ, ကစၢၢ်မ့ၣ်အူဝဲဖီလာ်, ဆိကမိၣ်ကစၢၢ်မ့ၣ်အူဝဲမး, မုၢ်တနံၤအဝဲတ့ဖးအီၤဒီးညါ ဒ်ပလဲၤလၢတၢ်တီလီၤ, ဖးကိၢ်ညါ ဖးကိၢ်ညါဟဲ, တၢ်ဟဲလၢပှၤကညီကီၢ်ပူၤန့ၣ် အိၣ်ဘျၢတီၤ, ဒိလၢကွဲးဒၣ်ဝဲလၢထံကိၢ် အလီၢ်ဖးလဲၢ်ညါ, တ့ထီၣ်တၢ်အိၣ်ဘှံးလီၤ, အအိၣ်လၢနကွဲးအံၤနီၤ, မ့ၢ်ကဟးလၢထံကိၢ်လီၢ်, တၢ်လီၢ်မုာ်, မ့ၢ်ကီၢ်ချၢဝဲဟဲပှဲၤကတ့ၢ်ယၤ လဲၤတ့ၢ်လီၤ, မၤဝဲ မၤဝဲ, ကိၢ်မုၢ်နီၢ်လီၤ, လဲၤလဲၤပာ်လီၤခီ, ဘ့ၣ်လီၤခီ, ဘ့ၣ်လီၤခီ, န့ၣ်ပာ်လီၤဝဲက့ၤ, ပာ်လီၤခီတဲမုၢ်အံၤနၢ်တပၢၢ်, ဟးလိာ်ကွဲအိၣ်နီၤ, မ့ၢ်ကီၢ်ချၢဒီး, ဘၣ်ဟ့ၣ်စ့ဘျုးဘၣ်ဒီး อยู่บ้านอยู่ไหนครับ น่าจะมีคนมาแปรงฟันเนี่ย เอาน้ำตอนนี้เนี่ยเหรอ บ้านสี่เหรอ စုလီၤပၠးဝဲဒၣ်, รวมไทยเนาะ တဲပၠးဝဲဒၣ်, လဲၤတ့ၢ်နီၤ, နဘၣ်မၤလီၤဒီး နမ့ၢ်မၤမ့ၢ်ဘူၣ်ဂ့ၤ အဝဲမၤ ခူၣ်နူာ်ဂ့ၤဒီး, ခူၣ်နူာ်ဂ့ၤဒီးယၤ, ကိးတံၢ်ဒီး, ကိးတံၢ် ကိးတံၢ်, တကိးန့ၣ်, ကိးဝဲ, ကိးဘၣ်နဘၣ်အိၣ်ကတံၢ်လီၤ တိၢ်မး, ဘ့ၣ်လီၤဒ်သိးဖိသၣ်န့ၣ်, မၤဘူၣ်ဝဲ, နမ့ၢ်တၢ်မ့ၢ်ကိးနမ့ၢ်ကိး, တၢ်အဝဲကိၢ်ဒီနံၤဒီးနၤ ကိၢ်ဒီနံၤကျၢၤလီၤနီၤ, တၢ်ဂိၢ်သ့ၣ်အကိၢ်လီၤ, အကဲဒ်သိးလၢပှၤ massage နၤ, တၢ်ပှၤမ့ၢ်ဟဲစံၣ်ခီၣ်ဒ့တဂၤမုာ်ဒိၣ်ဟဲက့ၤ, ပှၤမ့ၢ်ဟဲစံၣ်န့ၣ် နခီၣ်ဒ့တဂၤမုာ်ဒိၣ်လီၤက့ၤ, ဘၣ်မနုၤလဲၣ် ခွါစံၣ်န့ၣ်, ဘၣ်ဝဲ, အစံၣ်ဘၣ်လၢတမုာ်ဘၣ်. ဟဲစံၣ်လီၤတကိးဖီဒီဒူၣ်, ကလၢ ကလၢ ကလၢ, ใกล้สวนสุขไหม ใกล้บ้านสวนสุขไหม ใกล้กัน สวนสุขในบ้านห้า เราบ้านสี่ ใกล้เลย หมู่บ้านใกล้ๆ เลย ผมคิดกบอะ တၢ်ဘၣ်ဒ့မုၣ်ဘီၣ်မုၢ်လံ, တၢ်ဘၣ်ဒ့မုၣ်ဘီၣ်မုၢ်လံ. ဘၣ်နၤမုၢ်လံ, မုၢ်လံဧါ. စံၣ်လီၤခီဒီဒူၣ်, အဝဲလီၤယွၤလၢ, ယွၤလီၤယွၤလီၤယွၤလၢ အကၢ်ကျိၤ မၤကတၢၢ်လုၢ်ထံလီၢ်ထံဆၣ်, နမ့ၢ်အဲၣ်ဒိးလုၢ်ထံလီၢ်န့ၣ် ယမၤလၢ ထံဒိၣ်လဲၣ်လီၤ, ဒ်သိးဖဲနကိးန့ၣ် နမ့ၢ်အဲၣ်ဒိးမၤလၢာ်လၢာ်န့ၣ် ဖျဲးဝဲ ဖျဲးဝဲ, အိၣ်လွံၢ်ဖျၢၣ်ညါ, လွံၢ်ဖျၢၣ်တၢ်အီၤလၢကတၢၢ်တၢၢ်ဒီး สวัสดีครับ.